ဟါလၢအဂ့ၤ ကိးဒံနီၢ်ဂၤဒဲး ဒီပုၢ်ဝဲၢ်သ့ၣ်နီၤ, တဟါညါအံၤန့ၣ် ကတဲပျးသုတၢ်ဂ့ၢ်လၢအရ့ဒိၣ်အိၣ်ဝဲဒၣ်တစဲးန့ၣ်လီၤ. တၢ်ဂ့ၢ်ရ့ဒိၣ်အံၤန့ၣ် မ့ၢ်ဝဲဒၣ်မနုၤလဲၣ်နီၤ, သုကွၢ်လၢယလီၢ်ခံ သုထံၣ်မတၤဒ်လဲၣ်, ကံကုၢ်ဒိ ကံကုၢ်ဒိနီၤ, ဘၣ်သးအီၣ်ဒိၣ်မးနီၤ, တၢ်ကူၣ်ထီၣ်လံ, ကံကုၢ်ဒိဟဲထီၣ်ဒီဒူၣ်လံနီၤ, လၢ park သ့ၣ်နီၤ, ပအိၣ်လၢအမဲရကၤန့ၣ် ပလဲၤဟးလၢ park ပလဲၤဟးလၢတၢ်လီၢ်သ့ၣ်န့ၣ် ပဟးဒဲးမနုၤလဲၣ်, ကံကုၢ်ဒိ ဘၣ်ဆၣ်ဒီး လဲၤဒ့တဂ့ၤ, ဘၣ်မနုၤဃိလဲၣ်, ကလီၤဝါတဲဝဲလၢၤဘၣ်နီၤ, ပအီၣ်လီၤတူၢ်လီၤကလိာ်တၢ်နီၤ, အဃိန့ၣ် ဒီပုၢ်ဝဲၢ်ပှၤမၢဝဲဒၣ်အံၤ share ဝဲဒၣ်အဃိန့ၣ်နီၤ, က share န့ၢ်ဝဲဒၣ်သုတစဲးနီၤ. ဘၣ်ဃးဝဲဒၣ်လၢကံကုၢ်ဒိဝဲအံၤန့ၣ် ပဒ့အီၣ်ဝဲဒၣ်န့ၣ် တန့ၢ်လၢၤဘၣ်အဂ့ၢ်အကျိၤန့ၣ်လီၤ. ဒီးယဆိကမိၣ်တၢ်ဝဲန့ၣ် ကဲထီၣ်လၢ အဝဲန့ၣ် Canada လၢဖဲလဲၣ်, ဘၣ်ဆၣ်ဒီးပကကွၢ်စးဝါနီၤ, video ဝဲအံၤ သုကထံၣ်ဝံၤလံအသ့ၣ်ညါဘၣ်နီၤ. Let's see, let me bring out the video. ပှၤယဖၢလီၤဘဲညါထံကံကုၢ်ဒိဒ်န့ၣ် ပဒ့အီၣ်ပှၤတအဲၣ်လၢၤဘၣ် မၤကလဲၣ်နီၤ. In parks is illegal and can harm the environment. And now some residents are blowing the whistle. In parks is illegal and can harm the environment. And now some residents are blowing the whistle on the practice. တဲဝဲဒၣ်လၢနီၤ ဒ့အီၣ်ဝဲဒၣ်ကံကုၢ်ဒိလၢ park သ့ၣ်တဖၣ်အပူၤန့ၣ် illegal နီၤ, အတဖိးသဲစးဘၣ် ခီဖျိလၢအမၤသံဝဲဒၣ်ဆၣ်ဖိကီၢ်ဖိသ့ၣ်သ့ၣ်နီၤ, တၢ်သးသမူအိၣ်အဂၤသ့ၣ်သ့ၣ်နီၤ, အဃိသတးန့ၣ်နီၤ တၢ်အံၤဒုးနီၤ ကမၣ်လၢလံယဲ ဒီပုၢ်ဝဲၢ်သ့ၣ် ဘၣ်က့ၤလၢဝဲန့ၣ် ပှၤကညီကီၢ်လီၤယဲနီၤ, တအီၣ်ဘၣ်လၢကံကုၢ်ဒိလၢၤဘၣ်နီၤ, ဒီး ကလၤဝါကီၢ်ဒၣ်ဝဲန့ၣ်နီၤ တၢ်မုာ်တၢ်ဘိသ့ၣ်တဖၣ် အဝဲသ့ၣ်ကတဲာ်ကတီၤဝဲဒၣ်, ဒီးမ့ၢ်ဘၣ်တဲန့ၣ် အဝဲသ့ၣ်ထံကီၢ်န့ၣ် တၢ်မုာ်တၢ်ဘိလၢနအီၣ်သ့န့ၣ် အိၣ်စှၤဒိၣ်ဒ်လၢကီၢ်ပယီၤသ့ၣ်မ့ၢ်ဂ့ၤ လၢပှၤကညီကီၢ်သ့ၣ်မး, ဘၣ်မနုၤအဃိလဲၣ်, တၢ်လၢအဝဲပအိၣ်တၢ်လီၢ်န့ၣ် ကဲဒၣ် rainforest နီၤ, ကဲဒၣ် biodiversity အါနီၤ, ကံကုၢ်ဒိန့ၣ် နလဲၤဒ့ဝံၤဟဲထီၣ် ဟဲဒ့ဝံၤဟဲထီၣ်လီၤ, ဘၣ်ဆၣ်ဒီးကလၤဝါကီၢ်န့ၣ် တမ့ၢ်ကဲဘၣ်, တဲဒၣ်နဒ့ယံာ်ဝဲတၢ်သံလၢာ်လီၤနီၤ. Beth MacDonnell has the story. Look at this. Fiddleheads and other greens go into bags harvested from a City of Toronto park. City of Toronto Park နီၤ, ဆိကမိၣ်န့ၣ်ပှၤကညီဖိလီၤဝဲန့ၣ်, ပှၤကညီဖိမ့တမ့ၢ်ပှၤ Asia တကလုာ်လုာ်လီၤနီၤ, ဒီဒူၣ်ညါန့ၣ် ကံကုၢ်ဒိပှဲၤတဲာ်နီၤ, မ့မ့ၢ်ပှၤဒ်ပသးခုညါနီၤ, ဘၣ်ဆၣ်ဒီး ကလၤဝါထံၣ်အီၤန့ၣ် တဲဒၣ် they blow whistle နီၤ, blow whistle စံးတၢ်န့ၣ်နီၤ, အဝဲသ့ၣ်တဲဖျါထီၣ်ဝဲဒၣ်လၢ ပှၤဒူၣ်အံၤန့ၣ် အဒဲးအီၣ်ကံကုၢ်ဒိလၢာ်လံနီၤ. Yeah, it's illegal. Over the past 2 weeks, Scarborough dog walker Cassandra Camelli says she's been finding more people picking plants from parks and အထံၣ်ဝဲဒၣ်လၢပှၤဟဲဒ့ဝဲဒၣ်အါထီၣ်အါထီၣ်လၢ park န့ၣ်နီၤ, ပှၤဟဲဒ့ဝဲဒၣ်. Wants it to stop. Definitely makes me really emotional. I get really upset because, you know, we already take so much. အဃိန့ၣ် ကလၤဝါတဲဒၣ်သးပဒိဒိၣ်မးနီၤ, ပှၤကညီအီၣ်ကံကုၢ်ဒိနီၤ, တဲဒၣ်လၢ Much away from the land, and we don't give enough back in the first place. These are the fiddleheads right down here. Parks Canada says illegal harvesting degrades the ecological integrity of protected areas. If fiddleheads are harvested, the leaves of ferns will not grow in that spot, which can adversely affect insects and animals which rely on the ferns. တဲဒၣ်လၢနီၤ ပှၤမ့ၢ်ဒ့အီၣ်အီၤဒ်န့ၣ်နီၤ ဆၣ်ဖိကီၢ်ဖိတၢ်ဖိတၢ်ဃၢ်လၢအအီၣ်ဝဲဒၣ်သ့ၣ်လးခဲအံၤန့ၣ်နီၤ တဟဲထီၣ်အီၣ်ဘၣ်လၢၤဘၣ်နီၤ, အဃိန့ၣ် တၢ်ဖိဃၢ်ဖိသ့ၣ်န့ၣ်နီၤ တအိၣ်လၢၤဘၣ်နီၤ, အဃိန့ၣ် ကလၤဝါတဝဲန့ၣ်နီၤ တအဲၣ်ဒိးလၢပှၤကညီဖိဟဲဒ့အီၣ်ဝဲဒၣ်ကံကုၢ်ဒိဘၣ်, အဲၣ်ဒိးဝဲဒၣ်လၢကံကုၢ်ဒိတဝဲန့ၣ် ကဟဲမဲထီၣ်ဝဲဒၣ်လၢတၢ်ဖိဃၢ်ဖိသ့ၣ်ကအီၣ်ဝဲဒၣ်အဂီၢ်လီၤနီၤ. A City of Toronto bylaw prohibits harvesting, stating no person shall break, injure, deface, အဃိသတးန့ၣ်နီၤ တဲဒၣ်လၢ City of Toronto တဝဲန့ၣ် ပှၤအိၣ်ဝဲဒၣ်ဒီးတၢ်ဘျၢလၢပှၤတဘၣ်ဒဲးအီၣ်ဝဲဒၣ်ကံကုၢ်ဒိဘၣ်နီၤ, ဖဲအံၤန့ၣ် video ဝဲန့ၣ်အိၣ်တက့ၢ်လီၤအဃိသတးန့ၣ်နီၤ, fern law in Toronto, Canada. ကဃုဖးအါထီၣ်လၢခံမ့ၢ်နီၤ, နာ်က့သ့ၣ်န့ၣ် အတဲဒၣ်ဖဲအံၤန့ၣ်နီၤ, ပဟးဒဲးအီၣ်ဝဲဒၣ်ကံကုၢ်ဒိအံၤအါတလၢဒီး ကလၤဝါသ့ၣ်ထံၣ်ဒီး ဒီးပမ့ၢ်တဲဒီး ပဝဲပှၤကညီဖိနာ်က့သ့ၣ် လိၤက့မ့ၢ်ဧါနီၤ, ဒဲးဒီးဒဲးဂီၢ်ခံဘိသၢဘိဒီး အီတဘျီဂီၢ်တမ့ၢ်ဘၣ်နီၤ, လဲၤကၠီၣ်ဒီးအဝဲန့ၣ် တဲဖးဒိၣ်နီၤ, လဲၤကိးလိာ်သးဒီဖုဒီဂီၢ်နီၤ, အိၣ်လၢအဝဲန့ၣ် မုၢ်ထီၣ်မုၢ်နံၤဟဲဒဲးသကိးနီၤ, ဒဲးဒ်အါန့ၣ်န့ၣ် ဒ်အါန့ၣ် ဒ်ဂ့ၤလီၤန့ၣ် ကလၤဝါကွၢ်ဝဲဒၣ်ခဲအံၤ ပှၤတန့ၢ်လၢၤဘၣ်နီၤ, ပှၤတဒူၣ်အံၤန့ၣ် ယံာ်ယံာ်ဒ်န့ၣ်နီၤ. တၢ်ကလီၤတူာ်လီၤနီၤ. အဃိသတးန့ၣ် တၢ်ကလၤဝါဘၣ်ယိၣ်ဆဲးဃဲနီၤ တၢ်ပအီၣ်တူၢ်အီၣ်လီၤကလိတၢ်နီၤ ပအီၣ်ဒၣ်န့ၣ်တလၢခၢၣ်နီၤ. အဃိသတးန့ၣ်နီၤ သုအိၣ်လၢအမဲရကၤဆဲန့ၣ်နီၤ တၢ်ဘျၢအိၣ်ဒ်လဲၣ်န့ၣ် တနၢ်ဟူဒံးဘၣ် ဘၣ်ဆၣ်ဒီး သုမ့ၢ်ဟးဒ့ဒီး အီၣ်ကီၢ်ဖဲဘၣ်ဖဲဘၣ်နီၤ လဲၤကိးလီၤသးဒီဖိဒီဂီၢ် ဒ်တုၤဒၣ်လဲာ်လၢကလၤဝါထံၣ်အီၤန့ၣ် ကလၤဝါကလၤဟးဝဲန့ၣ် အမဲရကၤကထုးထီၣ်ဂၤဒီးတၢ်ဘျၢနီၤ. နာ်က့ယကဃုကွၢ်စၢ်ဝဲအမဲရကၤပူၤန့ၣ် အိၣ်ကလဲၣ်အီၤန့ၣ်န့ၣ် ကဃုကွၢ်စၢ်ကွၢ် ဒ်လဲၣ်ဂ့ၤသ့ၣ်န့ၣ်နီၤ တၢ်မုၢ်တၢ်ဘိသ့ၣ်န့ၣ်မ့ၢ်နီၤ နဟးဒဲးကြီန့ၣ် ပှၤတအဲၣ်စ့ဘၣ်နီၤ အမဲရကၤဝဲအံၤနီၤ သ့ၣ်သ့ၣ် နဟးသ့ၣ်ဝဲ တၢ်မုၢ်တၢ်ဘိသ့ၣ်န့ၣ် နဟးကုၢ်နၤစိၤနၤ အဝဲန့ၣ်မၤနၤစိၤပှၤတအဲၣ်ဘၣ်မ့ၢ်နီၤ. အဃိသတးန့ၣ် ပလီၢ်သုသးနီၤ တၢ်ကိးထီၣ်လံနီၤ အဝဲအံၤန့ၣ်နီၤ ကွၢ်လီၤဒီးကံၢ်ကူၣ်ဒိသ့ၣ်တဖၣ်န့ၣ် ဖျါဂ့ၤဒိၣ်မး ဘၣ်သးဒဲးလီၤ ဘၣ်သးအီၣ်လီၤနီၤ. ဘၣ်ဆၣ်ဒီးပလီၢ်စ့ၢ်ကီးသုသးနီၤ အဝဲန့ၣ် ကလၤဝါတဝဲန့ၣ်နီၤ အဝဲသ့ၣ်ကတဲာ်ကတီၤဝဲဒၣ်ထံကီၢ်ဒီး ပဟဲအိၣ်ဒီးပဘၣ်ကတီၤစ့ၢ်ကီးနီၤ. သုမ့ၢ်ဟးဒဲးအီၣ်ဝဲဒၣ်လၢ တမ့ၢ်လၢဖးဘၣ်လၢတၢ်လီၢ်အဂၤဒီး ယဆိကမိၣ်ပှၤကဟ့ၣ်ခွဲးလီၤဘၣ်ဆၣ်ဒီး ဒဲးဖဲဘၣ်ဖဲဘၣ်နီၤ ဝံညါဒီးတဲဒီးတဲကန့ၣ်ဒီး ကလၤဝါမ့ၢ်ထံၣ်ဒီး တညီစ့ၢ်ဘၣ်နီၤ လၢအပူၤကွံာ်တနံၤခံနံၤန့ၣ် လဲၤခးပသ့ၣ်အီၣ်ပှၤလံာ်ဘီအဒုးပှဲၤဆံလဲၣ်ဝဲဒၣ်န့ၣ် ပှၤလၢအိၣ်မၤဟး အဃိန့ၣ် သုဆိကမိၣ်ကလဲၣ် Conservation ကီၢ်ကညီ those plants grow every year. They grow every year, yes. အထီၣ်လီၤမ့ၢ်နီၤ နာ်က့အဝဲသ့ၣ်တဲဒၣ်လၢ နမ့ၢ်ဒဲးကွံာ်အီၤဒ်န့ၣ် တၢ်ဖိဃၢ်လၢအအီၣ်ဝဲဒၣ်တၢ်မုၢ်တၢ်ဘိဝဲအံၤမ့ၢ်ဂ့ၤ တၢ်ဖိဃၢ်လၢအအိၣ်မူဝဲဒၣ်လၢတၢ်မုၢ်တၢ်ဘိဝဲအံၤမ့ၢ်ဂ့ၤန့ၣ် တဟဲတအိၣ်လၢၤဘၣ်မ့ၢ် ခီဖျိလၢ ပှၤကညီဖိအီၣ်ဝံၤအတၢ်အီၣ်မ့ၢ်နီၤ အီၣ်မ့ၢ်သ့ကဲဂံၢ်ကဲဘါ အီၣ်တသ့ကဲန့ၢ်တၢ်ဆါနီၤ အီၣ်သ့ကဲဂံၢ်ကဲဘါနီၤ အီၣ်တသ့ဘၣ်န့ၣ်န့ၣ် ဘၣ်လီၢ်ဘၣ်ထီနီၤ အမဲရကၤဝဲအံၤ Canada ဝဲအံၤနီၤ အဃိန့ၣ် မုၢ်ဂၤသ့ၣ်ဖးတံၢ်သ့ၣ်ပလီၢ်သးနီၤ Plants are not harm to environment. The most worries the girl doesn't see how much dam do damage and how much greenhouse damage our environments in so many area နီၤ Canada border in USA အီၤလၢအဝဲန့ၣ် Toronto ဖဲန့ၣ် border only grow in spring and it's for people to harvest them. I know, no? If you harvest them, they grow more and more. You should harvest them, no? နာ်က့ ကူကူနီၤ ကလၤဝါတနီၤန့ၣ် ယတတဲလၢၤဘၣ်နီၤ ယကွၢ်လီၤဒီး ပအီၣ်ဒီး တၢ်ဒိတၢ်လၣ်ခဲအံၤဒီး ဒဲးအီၣ်ကလၤဝါတအဲၣ်ဘၣ်ဒီး သးမိၢ်မှံက့ မ့ၢ်ကွၢ်လၢအဝဲန့ၣ်တပၤဒီး ပှၤကညီဖိဒီး သုအီၣ်တၢ်န့ၣ် လီၤလူလီၤကပၤက့နီၤ ဒ့ညါလၢတဲာ်တဖျၢၣ်တဖျၢၣ်တဖျၢၣ်နီၤ အဃိန့ၣ် ယမ့ၢ်ဟးဒဲးအီၣ်တၢ်န့ၣ် မ့ၢ်န့ၢ်တစှီၤန့ၣ်ဘၣ်လံနီၤ ယၤန့ၣ်တမ့ၢ်နီၤ ဒ့ညါဒီဒူၣ်ဒီထၢလၢအီၣ်တလၢာ်တဆၢကန့ၣ်ဘၣ် တဂ့ၤက့ဘၣ်မ့ၢ်နီၤ အဃိန့ၣ် မၤတၢ်ခဲအံၤန့ၣ် လိၣ်ခံကပၤလၢာ်နီၤ နဖဲစလိလိၤဒဲးလံ စင်ကာပူပဲတူတူပဲနော် ခူးလို့မရဘူး ခူးတာတွေ့ရင် ဒဏ်ငွေဆောင်ရတယ်နော် အိနီၤ စင်ကာပူနာ်က့ အဝဲဒ့မုၣ်တဂၤတဲဝဲဒၣ်လၢအဝဲန့ၣ် ဒဲးအီၣ်တန့ၢ်ဘၣ် ဒဲးအီၣ်ပှၤမ့ၢ်ထံၣ်အီၤန့ၣ် ပှၤမၢဟ့ၣ်ဝဲန့ၣ် ဒဏ်ငွေလီၤမ့ၢ်နီၤ ဒီးပှၤကတဲာ်ကတီၤဒီး မၤတဘၣ်ဘၣ် ပှၤထံပှၤကီၢ်ဒီး ပှၤတၢ်သိၣ်တၢ်သီတၢ်ဘျၢမ့ၢ်ဧါနီၤ no food stamp ဟုတ်တယ် ဒီး cinema hello not our Karen people, they are Vietnamese. အိ Vietnamese ဧါ လီၤတံၢ်လံနီၤ တဲနၤ ကဘၣ်မ့ၢ်လီၤပှၤ Asia ဖိ မ့တမ့ၢ်ပှၤကညီန့ၣ် ကဘၣ်မ့ၢ် Asia ဖိတကလုာ်လုာ်လီၤနီၤ မ့ၢ်အီၤ Vietnamese အီၤ ပှၤဒိၣ်နာ်က့အသ့ၣ်ညါအီၣ်ဝဲနီၤ အ့ ကစၢ်ဧၢ လဲၤဒ့ တၢ်န့ၣ်ဒုး ပတလီၤဆီလိာ်သးကဲဆိမၢနီၤ ပှၤကညီဖိနာ်က့ ကၢ်အံၤလီၤမ့ၢ်ဧါနီၤ မ့ၢ်ဒ့န့ၣ် ပှၢ်ပှၢ်ကစၢ်ကိးလိာ်လိာ်သး ဒိးဝဲခ့နဲဧါနီၤ မံၤပှၢ်လဲၤလံ ဒီဒူၣ်ဒီထၢ government no food stamp. Karen people see a lot pig a lot, not see a lot pig later. Karen ဖိမကါဝဲတခးတလံၤမ့ၢ်နီၤ ပဝဲပှၤကညီဖိန့ၣ် ပအီၣ်ဒၣ်လီၤတူၢ်လီၤကလိၤမ့ၢ်နီၤ okay ဒီး ဘၣ်ဃးလၢကံၢ်ကူၣ်ဒိးအဂ့ၢ်နီၤ သုဒ့အီၣ်ကြီပှၤတအဲၣ်လၢၤဘၣ် လဲၤကွၢ်လၢအဂီၤလၢဖဲအံၤနီၤ သုယူၢ်လီၤသုထူၣ်ဖျဲးထံလံမ့ၢ်ဧါ ယၤယူၢ်လီၤသုဝဲသ့ၣ်လဲၤလိာ်နီၤ ကတဲဘၣ်သုတခါနီၤ Joe Biden is useless နီၤ Joe Biden တဝဲန့ၣ်နီၤ ခဲအံၤန့ၣ် လၢ border နီၤ Texas ဖဲန့ၣ်သ့ၣ်မ့ၢ်ဂ့ၤ Arizona သ့ၣ်မ့ၢ်ဂ့ၤ ပှၤဟဲထီၣ်ညါလၢ အဝဲန့ၣ် Guatemala, Honduras လၢ Mexico လၢ El Salvador ဒီဒူၣ်လၢအကလၢ်ညါဟဲလၢအဝဲန့ၣ် အမဲရကၤ border န့ၣ် ကဟဲနုာ်လၢအမဲရကၤကီၢ်ပူၤနီၤ. ဒီးအဝဲသ့ၣ်ပဟဲလၢအမဲရကၤဒ်သိးဘၣ်ကီဘၣ်ခဲလီၤမ့ၢ်နီၤ, ပှၤဂၤဟဲပတအဲၣ်ဒုးတမ့ၢ်ဒ်န့ၣ်ဘၣ်နီၤ. နာ်က့သ့ၣ်နဆိကမိၣ်စၢ်ဝဲ အမဲရကၤထံကီၢ်န့ၣ်နီၤ, တၢ်ကီတၢ်ခဲဒီဒူၣ်လၢအမဲရကၤဒ်ဝဲန့ၣ် ကဘၣ်ကွၢ်ဆၢၣ်မဲာ်ဝဲနီၤ, homeless သ့ၣ်အိၣ်ဒီဒူၣ်နီၤ, သုးဖိသံၣ်ဖိလၢအဒုးတၢ်လၢထံကီၢ်ဃီလၢဟဲက့ၤလၢနီၤ ဘၣ်တူၢ်တၢ်ဆူးတၢ်ဆါက့ၤ က့ၤထီၣ်ပှၤသူတၢ်မူၤတၢ်ဘှီးဒီဒူၣ်နီၤ, ဘၣ်ကွၢ်ထွဲဝဲမ့ၢ်နီၤ, မ့ၢ်ကိးနုာ်ကိးနုာ်အါထီၣ်ဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ အဝဲသ့ၣ်ဆှၢထီၣ်လၢ Chicago, Chicago ဒၣ်လဲာ်မၤတပ့ၢ်လၢၤဘၣ်နီၤ, Chicago mayor တဲဒၣ်လၢဆှၢထီၣ်န့ၢ်ပှၤလၢာ်တဂ့ၤနီၤ, အဝဲန့ၣ် ပှၤဟဲလၢအဝဲန့ၣ် immigrant သီသီသ့ၣ်တဖၣ်နီၤ ဒီဒူၣ်ဒီထၢမ့ၢ်နီၤ, အါတလၢမ့ၢ်နီၤ, အဃိသတးန့ၣ် ကဘၣ် process ဝဲဒၣ်မုၢ်နီၢ်မ့ၢ်နီၤ, အဝဲန့ၣ် ခဲအံၤဒ်န့ၣ် တမ့ၢ်ကန့ၣ်ဘၣ်နီၤ, ဟဲညါဒီဒူၣ်ဒီး ပူဖိကၠီလံာ်ဒီဒီထၢညါနီၤ, အဃိန့ၣ် အလိၣ်ဝဲဒၣ်လၢအဝဲန့ၣ် Joe Biden policy တဂ့ၤဘၣ်မ့ၢ်နီၤ, ဒီးတမ့ၢ်ဒၣ်သးပှၢ်လံ ကွၢ်ဒီး မုၢ်တနံၤမုၢ်ခံနံၤ မုၢ်မတၤနံၤဧါန့ၣ် တိၢ်ဝဲတန့ၢ်လၢၤဘၣ်နီၤ, အဃိန့ၣ် ခါဆူညါန့ၣ်နီၤ ကီၢ်ခိၣ်န့ၣ် ကြၢးညါဘီၣ်တစဲးမ့ၢ်နီၤ, အမဲရကၤဃုထၢကီၢ်ခိၣ်ကလၤဝါလဲၣ်လဲၣ် သးပှၢ်လဲၣ်လဲၣ်နီၤ, ဘျီန့ၣ် ခိၣ်နူာ်လီၤကျးလၢနီၤ, ယထံၣ်ဝဲဒၣ်မ့မ့ၢ်ဝဲဒၣ်လၢ Democrat န့ၣ် Joe Biden မ့ၢ်ဒိဃုထၢဒၣ်ဒ် တနၢၤလၢၤဘၣ်နီၤ, Joe Biden အခိၣ်နူာ်တမၤတၢ်မုၢ်နီၢ်ဘၣ်, ဒီး Republican အီၤဒ်န့ၣ်နီၤ ကမၢဝဲဒၣ် ဘၣ်သ့ၣ်သ့ၣ်အဝဲန့ၣ် ဘၣ်သ့ၣ်သ့ၣ်မ့ၢ် Donald Trump အီၤဒ်န့ၣ် ကဒိဃုထၢသးလီၤ, နာ်က့သ့ၣ် Republican အဂၤလၢကဒိဃုထၢသးအိၣ်အံၤန့ၣ် ကၠဲးအိၣ်တဂၤ အကဲဝဲဒၣ် ကီၤလၤသူနီၤ, နာ်က့သ့ၣ် အဖျိဝဲဒၣ် Harvard University နီၤ, အဖျဲးဒိၣ်မးနီၤ, ယဆၢမုၢ်လၢ်အသးစၢ်ယံၤနီၤ, နီၢ်ကီၢ်န့ၣ် ပှၤဘၣ်ဟံး Asia တဘျီဘျီမ့ၢ်နီၤ, ကဲထီၣ် president သ့ၣ်မတၤ တၢ်ထံၣ်အသီမ့ၢ်နီၤ, ကလၤဝါသ့ၣ်ပၢတၢ်ယံာ်လံအီၤတဘျီညါ နကွၢ်စၢ်န့ၣ် အမဲရကၤကီၢ်ပူၤန့ၣ် ပှၤခးသံလိာ်သးအီၤဒီဒူၣ်နီၤ, ပှၤမၤသံလိာ်သးအီၤဒီဒူၣ် homeless အီၤဒီဒူၣ်နီၤ, နကွၢ်လၢ တဲမၤတဘၣ်လၢၤဘၣ်နီၤ, တၢ်စုဆူၣ်ခီၣ်တကးဒီးအါနီၤ, ဒီးပှၤဟဲနုာ်လီၤန့ၢ်ဆူၣ်လၢထံကီၢ်လၢအဝဲန့ၣ် ကလံၤထံးတပၤနီၤ, ဒ်သိး ပှၤ Spanish သ့ၣ်မတၤသ့ၣ်န့ၣ် ဒီဒူၣ်ဒီထၢနီၤ, မၤဝဲဒၣ်တနၢၤလၢၤဘၣ်မ့ၢ်နီၤ, အဃိန့ၣ် ပှၤခးကသံၣ်အီၣ်ဝံၤ ဟၢဖၢလူဒီနံၤဒီနၤမၤတပ့ၢ်ဘၣ်နီၤ, မ့မ့ၢ်ဒ့မုၢ်နတဲအမ့ၢ်နီၤ ပလီၢ်သးနီၤ, ခဲအံၤပကက့ၤတဲဒၣ်ဒီးကံၢ်ကူၣ်ဒိၣ်အဂ့ၢ်နီၤ, ကံၢ်ကူၣ်ဒိၣ်န့ၣ် ပဟးဒဲးအီၣ်ဒၣ်လၢပှၤစံၣ်ပှၤပျီကပၤန့ၣ်ဧါနီၤ, ဟးဒဲးအီၣ်ကြီတဂ့ၤ, ဘၣ်မနုၤဃိလဲၣ် ပှၤခးဝဲဒၣ်ကသံၣ်မ့ၢ်နီၤ, ဘျီန့ၣ် ကဲထီၣ်တၢ်စုတၢ်ပျၢ်သ့ ကဲထီၣ် cancer သ့နီၤ, ပဝဲပှၤကညီန့ၣ် တမ့ၢ်ကပတသ့ၣ်ညါဘၣ်လၢအပူၤကွံာ်န့ၣ် လဲၤဒဲးအီၣ်ဝဲဒၣ်တၢ်ပျိၢ်ဘိတခါန့ၣ်ဧါ, မုာ်မးလၢပှၤဝဲန့ၣ် စံၣ်ပျီကပၤန့ၣ်ဧါ, ဘျီန့ၣ် ပလံးတအဲၣ်ဘၣ်မ့ၢ်နီၤ, သကိးမုၣ်တဂၤ တဲကလီၤဝါတဘၣ်နာ်က့ အဝဲကၢ်သံၣ်နီၤ, ပလံးတဲအီၤ နလဲၤဒဲးအီၣ်ဒၣ်ဘၣ်လဲၣ်နီၤ, ပလံးကိးယၤနီၤ, အဝဲဟဲထီၣ်န့ၣ် တၢ်လီၤဝဲဒၣ်တၢ်တပူန့ၣ် တဲ လဲၤဒဲးအီၣ်ဒူဝဲစဲးတၢ်စဲးစဲးဒီး အဝဲပာ်ဒူသးန့ၣ် ပလံးတတဲနီတမံၤ, နာ်က့အနီၢ်ကီၢ်န့ၣ်နီၤ ကဲဒၣ်ဒ်သိး တၢ်တမံၤန့ၣ် တၢ်လၢ စံၣ်ပျီကပၤသ့ၣ်န့ၣ် ပှၤဟီၣ်ခိၣ်လဲၣ်လဲၣ်လီၤ, နလဲၤနုာ်ဒဲးဒၣ်တန့ၢ်ဘၣ်နီၤ, ခံမံၤတမံၤန့ၣ် ပှၤမၤဝဲဒၣ်လၢပှၤခးကသံၣ်ကသီသ့ၣ်နီၤ, ဒီးနအီၣ်န့ၣ်ကဲထီၣ်တၢ်စုတၢ်ပျၢ်သ့အဃိန့ၣ် ပှၤတအဲၣ်ဒိးလၢနသုလဲၤဒဲးအီၣ်ဘၣ်နီၤ, နာ်က့သ့ၣ် ပဝဲသ့ၣ်န့ၣ်ယၤ ပှၤကညီသ့ၣ်န့ၣ်ယၤ မ့ၢ်သံန့ၣ်သံလၢခံကအီၣ်ဆိနီၤ, ကန့ၣ်စးမံနီၤ, အဃိသတးန့ၣ် ပလီၢ်သ့ၣ်သးနီၤ, သးအီၣ်တမီအဃိသတးန့ၣ် ပအ့ၣ်လူသံဂ့ၤနီၤ. ယအီၣ်ဘဲစ့ၢ်ကီးလီၤနီၤ. Happy Mother's Day, God bless you all, teacher မူမူ, တၢ်ဘျုးတၢ်ဘျုးနီၤ. Happy Mother's Day, everybody. Amu say they are Karenni. This is happen in Canada, Ontario. Okay, မုၢ်ကဂၤတဲဝဲဒၣ် အဝဲန့ၣ် Vietnamese ဒီး အဝဲဒ့မုၣ် Amu say တဲဒၣ်လၢအဝဲန့ၣ် Karenni နီၤ, ဒီးအဝဲအိၣ်ဝဲဒၣ်လၢ Ontario ဒီး အဝဲအိၣ်လၢ Canada ပူၤဒီးကသ့ၣ်ညါဝဲလီၤနီၤ. Karenni န့ၣ်က့ပှၤကညီလီၤနီၤ, ဝဲအိၣ်လၢကရံၣ်နံၤကီၢ်နီၤ, ပအီၣ်ဒၣ်လီၤလူလီၤကပၤယံာ်လီၤ ပတလီၤဆီဂ့ၤဆိဘၣ်. အဃိန့ၣ် Hello, hello, beautiful, happy Mother's Day, sis, miss you. Hello ဒ့မုၣ် Sheila, miss you too နီၤ. တမၤဘၣ်ဝဲန့ၣ် live stream ဖဲအံၤလံ, ဟီၣ်ဖၢလီၤဘဲညါနီၤ, crazy Asian people eating everything. So, so, yes, we are crazy, we eat everything နီၤ. ပအီၣ်ဒၣ်ခဲလၢာ်နီၤ, ယတဲသကိးနီၤ. ယကဲပှၤကညီဖိန့ၣ် အီၣ်ခဲလၢာ်နီၤ, ကပီၤယူၢ်အီၤဒီးအီၣ်ဘူးစ့ၣ်နီၤ, တက့ၤဒွဲၣ်နီၤ, အဝဲန့ၣ် အိၣ်ဒံးဃံၣ်တခါန့ၣ်ဧါ, အသူသူလီၤဂာ်ဒ်သိးသူမုၢ်ပီၤလီၤနီၤ, ပှၤအီၣ်စ့ၣ်နီၤ, မ့ၢ်ဝံၤန့ၣ် ဃံၣ်နီၤ, အိၣ်လၢဝၣ်အပူၤနီၤ, အီၣ်စ့ၣ်နီၤ, ဘျီန့ၣ် တၢ်မနုၤအဖိဃၢ်လဲၣ် အအိၣ်ဝဲဒၣ်လၢ သ့ၣ်ကဆူယၤအါ, ပဒီးသ့ၣ်မုၢ်န့ၣ် အတဲာ်ဖးန့ၣ် ဟဲဒီးယၤ အီၣ်စ့ၣ်လီၤနီၤ, မ့ၢ်ဝံၤန့ၣ် တၢ်မ့ၢ်စူၤန့ၣ် တၢ်ယူၤထီၣ်တခါယၤ ပကိးလၢပ့ၢ်မး, ပအိၣ်လၢကရံၣ်နံၤဘၣ် သုကိးကလဲၣ်သ့ၣ်ညါဘၣ်နီၤ, တၢ်တခါနာ်က့ ပအီၣ်စ့ၣ်လီၤနီၤ, အဃိသတးန့ၣ် ပှၤမ့ၢ်တဲန့ၣ်ယၤ တဲ အီၣ်တုၤလၢတဲပြဲၢ်သ့ၣ်ခဲလၢာ်လီၤ ပှၤကညီဖိန့ၣ်ယၤ Mike Pence တကဲ president လၢၤဘၣ်, Mike Pence အဝဲန့ၣ်လၢ Donald Trump ကဲ president ခါမး, he's no longer president, second president or vice president. Now I'm scared to pick veggies. I know နီၤ, တၢ်လၢကလီၤဝါသ့ၣ်န့ၣ် အဝဲသ့ၣ်တၢၢ်တၢ်ဆူၣ်လီၤနီၤ, ဘၣ်မနုၤဃိလဲၣ်နီၤ, အဝဲသ့ၣ် ကတဲာ်ကတီၤထံကီၢ်မ့ၢ်နီၤ. အဃိသတးန့ၣ် ပလီၢ်သးနီၤ. အဃိန့ၣ် ယတဲဒ်ပှၤကညီ မ့ၢ်လဲၤမၤသံအီၣ်ဆၣ်ဖိကီၢ်ဖိန့ၣ် အဒိၣ်လီၤညါ live လီၤညါ မၤကြီကန့ၣ်တဂ့ၤနီၤ. ကလၤဝါနီၤမ့ၢ်ထံၣ်န့ၣ် အတစဲးဝဲဘၣ်နီၤ. အတဲဒၣ်လၢနမၤဒၢဆၣ်ဖိကီၢ်ဖိမ့ၢ်နီၤ အဝဲသ့ၣ်တၢၢ်နၤသ့နီၤ. အဃိန့ၣ်နီၤ Thank you. တၢ်ဘျုးနီၤ, တၢ်ဘျုးစးထူ. Happy Mother's Day ဖိဒိၣ်, တၢ်ဘျုး. Happy Mother's Day တၢ်ဘျုး, အီၣ်ခဲလၢာ်လီၤဝဲဒၣ်န့ၣ်, အီၣ်ခဲလၢာ်နီၤ, အဃိသတးန့ၣ် ယတဲကလၤဝါ တၢ်လၢပှၤကညီန့ၣ် အ strong ဒိၣ်မးနီၤ, တဲ တလိၣ်နတဲဘၣ် ထဲလၢကနၣ် သုကတိၤတၢ်န့ၣ် အသီၣ်ညါန့ၣ် ပှၤကညီမုၣ်ဒီး အနီၢ်ဆံးဆံးလီၤကတိၤတၢ်ကလုၢ်န့ၣ် သီၣ်ဒိၣ်မးတဲဒၣ်. I'm say me too. စနေမးနီၤ, I like eating bamboo worm. ကစၢ် bamboo worm တခါဒီး ယအီၣ်ဘဲညါနီၤ. ယဖိသၣ်ခါန့ၣ် ယပၢ်ဒုးအီၣ်ယၤမး ယမဲဒိၣ်မးမး, ယအီၣ်ဝံၤ ယအ့ၣ်ဆါဟဲက့ၤလီၤဒီဘိ. Hello ထံကီၢ် ပလီၤဘဲညါ, okay, okay. တဲဘၣ်သုပှဲၤဘၣ်လံနီၤ. Okay, တၢ်ဘျုးဒိၣ်မးနီၤ, တိၢ်န့ၢ်ဖံဃာ်နီၤ, ဟးဒဲးအီၣ်ကြီတၢ်တဂ့ၤ, မ့ၢ်ဒဲးအီၣ်န့ၣ် ဒဲးအီၣ်တစဲးတမှဲၤဖိနီၤ, ဒဲးတုၤလၢတၢ်လ့ၤတၢ်ပျီဒီး သုဝံညါဒီတဲာ်ဒီတဲာ်ဒ်န့ၣ် ကလၤဝါက report ဘၣ်လီၤနီၤ, တဲပျးဘၣ်စၢၤသုကါအံၤနီၤ. I know နီၤ, အ့ၣ်ဆါလီၤဒီဘိမး မ့ၢ်ပာ်က့ၤအီၣ်က့ၤ. I think that's Mike Pence become president and it's gonna be better. ကလၤဝါကဲ president ဘျဲလံ ဘၣ်ကဲကလုၢ်ဂၤတဘျီနီၤ, ကလၤဝါသးပှၢ်ကဲ president လၢအပူၤကွံာ်နံၣ် 200 လံတုၤလၢခဲအံၤလံနီၤ. Don't you wanna see change? Alright, တၢ်ဘျုးဒိၣ်မးနီၤ, မ်ယွၤဆိၣ်ဂ့ၤသုကိးဒံးနီၢ်ဂၤဒဲးနီၤ. ယ record ဃာ်ဒၣ် story တခါန့ၣ် အဝဲန့ၣ်ဘၣ်ဃးဝဲဒၣ်လၢတၢ်အဲၣ်လၢအတီနီၤ, အမဲရကၤသုးဖိတဂၤနီၤ, အလဲၤထံၣ်လိာ်သးဒီး Japan မုၣ်ဖိတဂၤဒီး အဲၣ်လိာ်သးနီၤ, နာ်က့အမိၢ်န့ၣ် တဲဘၣ်သးလၢအဲၣ်တၢ်ပိာ်မုၣ်ဂၤ အမိၢ်မၢလီၤဖး မ့ၢ်ဘၣ်တဲပာ်က့နီၤ, ဒီးတၢ်ဂၤဃိ အဝဲသ့ၣ်ကဲလီၤဖးတုၤလၢအသးနံၣ် 91 နံၣ်ဘၣ်က့ၤထံၣ်လိာ်က့ၤသးအဃိသတးန့ၣ်နီၤ, ယမ့ၢ်တီၣ်ထီၣ်န့ၣ်နီၤ နုာ်လီၤကွၢ်စ့ၢ်ကီးန့ၣ်တက့ၢ်နီၤ. Okay, နၤလၢအဂ့ၤ ယွၤဆိၣ်ဂ့ၤသုကိးဂၤဒဲးနီၤ. Love you all. Bye bye. Good night.